လၢအဂ့ၤ တနံၤညါအံၤန့ၣ် ယကတဲပၠးကဒီးသုတၢ်ဂ့ၢ်လၢအသီတခါန့ၣ်လီၤ. တၢ်ဂ့ၢ်တခါအံၤန့ၣ် ဘၣ်ဃးဝဲဒၣ်ဒီးဖိသၣ်မုၣ်ဖိသ့ၣ်တဖၣ်အဲၣ်ဒိးလဲၤမံအိၣ်သကိးလိာ်သးန့ၣ်လီၤ. တၢ်တနၤန့ၣ် ဖိသၣ်မုၣ်ဒီသကိးအိၣ်ဝဲဒၣ်သၢဂၤလွံၢ်ဂၤ, အဝဲသ့ၣ်ပာ်လီၤအသးလၢကလဲၤမံအိၣ်သကိးလိာ်သးန့ၣ်လီၤ. တုၤလၢဖိသၣ်မုၣ်ဖိသ့ၣ်တဖၣ်န့ၣ် ထံၣ်လိာ်သးလၢအသကိးမုၣ်တဂၤန့ၣ်အဟံၣ်ဒီး တချုးအဝဲသ့ၣ်ကမံဒံးဘၣ်ဝဲအခါန့ၣ် ဖိသၣ်မုၣ်တဂၤလၢအကဲဟံၣ်ကစၢ်န့ၣ် အပၢ်န့ၣ်အမံၤဝဲဒၣ်လၢ Michael တ့န့ၢ်ဝဲအဝဲသ့ၣ် smoothie မး တၢ်သူၣ်တၢ်သၣ်အထံလၢအဝဲသ့ၣ်ကအီဝဲအဂီၢ် တဂၤန့ၣ်ခံခွါညါန့ၣ်လီၤ. အလီၤကမၢကမၣ်တစဲးဘၣ်မလဲၣ် Michael န့ၣ် အအဲၣ်ဒိးဝဲဒၣ်လၢဖိသၣ်မုၣ်ဖိသ့ၣ်တဖၣ်န့ၣ် အီဝဲဒၣ်တၢ်ထံတခါအံၤ တဂၤန့ၣ်ခံခွါန့ၣ်တုၤအလၢာ်န့ၣ်လီၤ. ဒီး Michael အဖိမုၣ်စ့ၢ်ကီးအီဝဲဒၣ်တၢ်ထံတခါအံၤန့ၣ်လီၤ. တုၤလၢအဝဲသ့ၣ်အီဝဲဒၣ်တၢ်ထံသ့ၣ်တဖၣ်န့ၣ်ဝံၤလီၢ်ခံဒီး အဝဲသ့ၣ်န့ၣ်ကလဲၤလီၤဝဲဒၣ်လၢ basement လၢအကလဲၤမံသကိးလိာ်သးအလီၢ်န့ၣ်လီၤ. အဝဲသ့ၣ်ဂဲၤလိာ်ကွဲလိာ်သးဖဲန့ၣ်တစိၢ်ဖိဝံၤဘၣ် ဖိသၣ်မုၣ်ဖိသၢဂၤန့ၣ် အကမံကမၣ်ဘၣ်အသး ဘၣ်ဆၣ်လၢအိၣ်တီၢ်တဂၤဟီန့ၣ်န့ၣ် အဝဲဒၣ်အီတၢ်ထံန့ၣ်တလၢာ်အါအါဘၣ် အီဝဲဒၣ်တစဲးဖိလီၤ. အဃိန့ၣ် အဝဲဒၣ်တမံကမၣ်ဘၣ်အသးဘၣ်န့ၣ်လီၤ. ဖဲန့ၣ်အခါန့ၣ် တယံာ်လၢၤဘၣ်ဒီး Michael န့ၣ်မး အဟဲလီၤဝဲဒၣ်လၢ basement န့ၣ် ဒီးဖိသၣ်မုၣ်န့ၣ် နၢ်ဟူဝဲဒၣ်လၢ Michael န့ၣ် အဟဲလီၤလၢဃီလိာ် ဒီးအဝဲဒၣ်ပာ်မံအသးန့ၣ်လီၤ. ဒီးဖိသၣ်မုၣ်တဂၤအံၤ အတဲစ့ၢ်ကီးဝဲဒၣ်လၢ အဝဲ Michael န့ၣ် အဟဲလီၤဘီဒီး အဟဲကွၢ်ဝဲဒၣ်ဖိသၣ်သ့ၣ်တဖၣ်န့ၣ် မ့ၢ်အမံကမၣ်လီၤတံၢ်လီၤဆဲးလံဧါ, ဝံၤဒီးပာ်ဝဲအစုန့ၣ်လၢအနါဒ့လိၤမ့ၢ်ကသါဒံးဧါယၤန့ၣ်မး. တုၤလၢခံဒီး Michael န့ၣ် အသုးစ့ၢ်ကီးဝဲဒၣ် ဖိသၣ်မုၣ်လၢအမံကမၣ်တဂၤန့ၣ် ဆူဖိသၣ်မုၣ်လၢအတမံဘၣ်တဂၤန့ၣ် အကပၤမး. နာ်က့ဒ်သိးအပာ်ကၠီၤစုၤဝဲယံၤလိာ်သးတစဲးတစဲးယၤန့ၣ်. ဖဲန့ၣ်ဝံၤလီၢ်ခံဒီး Michael န့ၣ် အက့ၤထီၣ်က့ၤဝဲဒၣ်လၢဟံၣ်ဖီခိၣ်န့ၣ်လီၤ. ဖဲန့ၣ်အခါန့ၣ် ဖိသၣ်မုၣ်တဂၤလၢအတမံကမၣ်ဘၣ်သးဒံးဘၣ်တဂၤန့ၣ် အဝဲဆဲးကွၢ်ဝဲဒၣ်အသကိးမုၣ် ဒီးဟဲက့ၤသုးဘိက့ၤအသကိးမုၣ်လၢအဝဲအကပၤန့ၣ်လီၤ. ဒီးတစိၢ်ဖိဒီး Michael န့ၣ် အဟဲက့ၤလီၤကဒီးလၢ basement ကဒီးအသီတဝီဒီး ဒ်သိးကဆဲးကွၢ်ဝဲဒၣ်ဖိသၣ်သ့ၣ်တဖၣ်န့ၣ် အမံဒံးဧါန့ၣ်လီၤ. ခဲအံၤဘီဒီး အဝဲဒၣ်သုးကဒီးတၢ်ဖိသၣ်မုၣ်တဂၤန့ၣ် ယံၤထီၣ်ကဒီးတဝီကဒီး ဒီးအဝဲဒၣ်တက့ၤထီၣ်လၢဟံၣ်ဖီခိၣ်ဘၣ်, အဝဲဆၢထၢၣ်ဖဲန့ၣ်ဒီး ခိးကွၢ်အဝဲသ့ၣ်ယဲၢ်ဝဲဒၣ် 15 မံးနံးညါန့ၣ်လီၤ. ဒီးအဝဲန့ၣ်ဝံၤလီၢ်ခံဝဲ Michael န့ၣ် က့ၤထီၣ်ကဒီးလၢအဟံၣ်ဖီခိၣ်သၢဝီတဝီန့ၣ်လီၤ. ဒီးဖဲန့ၣ်အခါန့ၣ် ဖိသၣ်မုၣ်တဂၤလၢအတမံကမၣ်ဘၣ်တဂၤန့ၣ် အဝဲဒၣ်ဟံးန့ၢ်ဝဲတၢ်ခွဲးတၢ်ယာ်တခါအံၤလၢ အကဆဲးကျၢဝဲဒၣ်အမိၢ်အပၢ် ဒီးအ text ဝဲဒၣ်အ message န့ၣ်လီၤ. ဖဲအံၤအခါဟီန့ၣ် ဘၣ်ဝဲဒၣ်လၢ 2 နၣ်ရံၣ်ဂီၤခီန့ၣ် အမိၢ်အပၢ်သ့ၣ်တဖၣ်န့ၣ် မံကမၣ်ဘၣ်အသးလံ, အဝဲသ့ၣ်တဖီၣ် phone နီတဂၤဘၣ်န့ၣ်လီၤ. ဒီးအဝဲဒၣ်ထဲဝဲဒၣ်အမိၢ်န့ၣ်ဒ်အံၤ, မိၢ်ဝံသးစူၤဟဲအိၣ်က့ၤယၤတဘျီ, တဲလၢဟံၣ်ဖိဃီဖိတၢ်ဂ့ၢ်ကီအိၣ်တစဲးဖိအဃိန့ၣ် နဘၣ်ဟဲအိၣ်က့ၤယၤ, ဘၣ်သ့ၣ်သ့ၣ် ယတဆံးဆၢနၤ text message လၢၤဘၣ်, ဘၣ်ဆၣ်ဒီး ဟဲအိၣ်ယၤလၢအဆိလၢအချ့, ယအိၣ်ဖဲယတူၢ်ဘၣ်ဒ်သိးဒီး ယတပူၤဖျဲးဘၣ်န့ၣ်လီၤ. တုၤလၢအမိၢ်အပၢ်သ့ၣ်တဖၣ်န့ၣ် တဆံးဆၢအဝဲအ message ဘၣ်ဘီဒီး အဝဲဒၣ်သ့ၣ်နီၣ်ထီၣ်ဝဲဒၣ်လၢအဟံၣ်ဖိဃီဖိအသကိးသ့ၣ်တဖၣ်န့ၣ်မ့ၢ်နီၤ, ဒ်သိးအမိၢ်အပၢ်အသကိးသ့ၣ် အဝဲအသကိးလၢအဂၤသ့ၣ်တဖၣ်န့ၣ် အဝဲဆဲးကျၢဝဲဟံၣ်ဖိဃီဖိတဒူၣ်န့ၣ် ဒီးထဲဝဲဒၣ် message ဒ်န့ၣ်အသိးလီၤ. ဒီးအဝဲအမိၢ်အပၢ်အသကိးတဒူၣ်အံၤဟီန့ၣ် အဝဲသ့ၣ်တမံဒံးဘၣ်, အဃိန့ၣ် အတိၢ်န့ၢ်ဘၣ်ဝဲဒၣ် ဖိသၣ်မုၣ်ဖိတဂၤအံၤအ text message ဘီဒီး ဖိသၣ်မုၣ်ဖိတဂၤအံၤအတဲပၠးဝဲတၢ်ဂ့ၢ်တၢ်ကျိၤလၢ အကဲထီၣ်သးခဲလၢာ်ခဲဆ့ဘီဒီး ဟံၣ်ဖိဃီဖိတဒူၣ်န့ၣ် အဝဲသ့ၣ်ကးထီၣ်ဟူးဂဲၤဝဲတဘျီဃီ ဒီးလဲၤဝဲဒၣ်ဆူ Michael အဟံၣ်န့ၣ်လီၤ. တုၤလၢအဝဲသ့ၣ်လဲၤတုၤဒီးလဲၤဟံးက့ၤဝဲဒၣ်ဖိသၣ်မုၣ်တဂၤန့ၣ်ဒီး က့ၤဆှၢဝဲဒၣ်လၢအဟံၣ်တဘျီဃီန့ၣ်လီၤ. နာ်သက့ဖဲအဝဲသ့ၣ်လဲၤတုၤဝဲလၢ Michael ဟံၣ်အခါန့ၣ်န့ၣ် ဖိသၣ်မုၣ်တဂၤန့ၣ် အိၣ်လၢ basement ဒီးအဝဲဒၣ်ကတဲာ်ကတီၤဝဲဒၣ်တၢ်ဖိတၢ်လံၤ ဟ့ၣ်ထီၣ်က့ၤအတၢ်ဖိတၢ်လံၤလၢကက့ၤလၢဟံၣ်အခါန့ၣ် Michael န့ၣ် အဟဲလီၤဝဲဒၣ်လၢ basement ဒီး ဒ်သိးအဟဲတဲအီၤတၢ်တစဲးတမှဲၤနာ်သက့ တပတုာ်အီၤစ့ၢ်ကီးဘၣ်မ့ၢ် တမၤတံာ်တာ်အီၤလၢကက့ၤလၢအဟံၣ်စ့ၢ်ကီးဘၣ်, တတဲဝဲနီတမံၤစ့ၢ်ကီးဘၣ်ယဲန့ၣ်မ့ၢ်. ဒီးဖိသၣ်မုၣ်တဂၤအံၤတဲစ့ၢ်ကီးဝဲဒၣ်လၢ ဖဲအဝဲဒၣ်ဟံးထီၣ်တၢ်ဖိတၢ်လံၤအခါဒီး လဲၤဟံးဝဲဒၣ်အခီၣ်ဖံးအခါန့ၣ် အဝဲသူဝဲဒၣ်ပဲတြီတဘ့ၣ်ဖဲ basement န့ၣ်မ့ၢ် ပတံၢ်ဝဲလၢအစဲးဒီးအသီၣ်ဖးဒိၣ် ဒ်သိးအသကိးမုၣ်ဖိလၢအဂၤသ့ၣ်တဖၣ်န့ၣ် ကပၢၢ်ထီၣ်ဝဲဒၣ်ကသ့အဂီၢ်, ဘၣ်ဆၣ်ဒီးအသကိးမုၣ်သ့ၣ်တဖၣ်န့ၣ် အတပၢၢ်ထီၣ်ဘၣ် ဘၣ်မနုၤလဲၣ် အီတၢ်ထံတခါန့ၣ် ခံခွါမ့ၢ်တဂၤ ခံခွါခံခွါဘၣ်ဒီး အမံကမၣ်ဘၣ်အသးဒ်သိး တၢ်ထံပူၤန့ၣ် အိၣ်ဒီးကသံသ့ၣ်ယဲန့ၣ်မ့ၢ်. အဃိန့ၣ် တုၤလၢဖိသၣ်မုၣ်တဂၤအံၤ အဝဲက့ၤတုၤလၢအဟံၣ်တဘျီန့ၣ် အဝဲဒၣ်က့ၤကိးပၢၢ်ဒီးအမိၢ်အပၢ်ဒီးတဲပၠးဝဲတၢ်ဂ့ၢ်တၢ်ကျိၤခဲလၢာ်ခဲဆ့, ဒီးအဝဲဒၣ်ကိးန့ၢ်တၢ်လၢအသကိးမုၣ်ဖိသ့ၣ်တဖၣ်အံၤအဂီၢ်, ဒီးအဝဲန့ၣ်ဝံၤလီၢ်ခံန့ၣ် ဖိသၣ်မုၣ်ဖိတဂၤအံၤအမိၢ်အပၢ်န့ၣ် ဆဲးကျၢဝဲဒၣ်အသကိးမုၣ်ဖိလၢအဂၤသ့ၣ်တဖၣ်န့ၣ် အမိၢ်အပၢ်ဟံၣ်ဖိဃီဖိဒီး အဝဲသ့ၣ်စးထီၣ်ဟူးဂဲၤဝဲဒီးလဲၤဝဲဒၣ်ဆူ Michael အဟံၣ်တဘျီဃီန့ၣ်လီၤ. ဖဲအံၤအခါန့ၣ် ဘၣ်ဝဲဒၣ်လၢ 3 နၣ်ရံၣ်ဂီၤခီလံမ့ၢ်နီၤ, အဝဲသ့ၣ်လဲၤတုၤလၢ Michael အဟံၣ်န့ၣ် Michael န့ၣ် ဒ်သိးလူၤတဲန့ၢ်အဝဲသ့ၣ် နဟဲကိးသုဖိမုၣ်မၤမနုၤလဲၣ်, အဝဲသ့ၣ်မံမ့ၢ်တလိၣ်က့ၤကိးဒံးဘၣ်, ဟ့ၣ်မံဆိဖဲအံၤတနၤ မုၢ်ဆ့ၣ်ထီၣ်မးမုၢ်က့ၤယဲန့ၣ်မ့ၢ်, အဝဲသ့ၣ်လူၤတြီဝဲတစဲးတစဲးယဲန့ၣ်မ့ၢ်. တုၤလၢခံဒီးမိၢ်ပၢ်သ့ၣ်တဖၣ်န့ၣ် ဟီတတူၢ်လိာ်ဘၣ်ဒီး Michael န့ၣ် ဟ့ၣ်နုာ်ဝဲဒၣ်လၢအဟံၣ်ပူၤ, ဒီးအဝဲသ့ၣ်လဲၤကိးပၢၢ်ဒီးအဖိမုၣ်ဒီးက့ၤကိးဝဲဒၣ်လၢဟံၣ်တဘျီဃီန့ၣ်လီၤ. တုၤလၢမုၢ်ဆ့ၣ်ဒီးဖိသၣ်မုၣ်ဖိသ့ၣ်တဖၣ်န့ၣ် အမိၢ်အပၢ်သ့ၣ်တဖၣ်န့ၣ် လဲၤစၢၤအီၤဝဲဒၣ်လၢတၢ်ဆါဟံၣ်တဘျီဃီန့ၣ်လီၤ. ဒီးကသံၣ်သရၣ်မၤကွၢ်ဝဲဒၣ်အဝဲသ့ၣ်အသွံၣ်အထံ ဖျါထီၣ်ဝဲဒၣ်လၢအိၣ်ဝဲဒၣ်ဒီးကသံၣ်မံသ့ၣ်တဖၣ်န့ၣ်လီၤ. ဒီးဖဲန့ၣ်အခါန့ၣ် ပှၤဆဲးကျၢဝဲဒၣ်ပလဲၤသ့ၣ်တဖၣ်န့ၣ်လီၤ. ဒီးဖိသၣ်မုၣ်ဖိသ့ၣ်တဖၣ်န့ၣ် တဲစ့ၢ်ကီးဝဲဒၣ်လၢ ဖဲအဝဲသ့ၣ်အီဝဲဒၣ်တၢ်ထံတခါန့ၣ်အခါန့ၣ် အအီဝဲလၢာ်ဘၣ်ဒီး အခံဒၣ်န့ၣ် အိၣ်တီၢ်ဝဲဒၣ်ဒီး ကသံၣ်ကမူၣ်ဝါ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 မးအဃိန့ၣ် အဝဲသ့ၣ်ဟီတပာ်သူၣ်ပာ်သးဘၣ်ဒီး အီဝဲယဲန့ၣ်မး. ဒီးတၢ်ဖိသၣ်မုၣ်လၢအအီဝဲဒၣ်တၢ်ထံခံခွးန့ၣ် တုၤလၢအလၢာ်န့ၣ် အတဲစ့ၢ်ကီးန့ၢ်ဝဲပလဲၤန့ၣ်လၢ အအီတၢ်ထံန့ၣ်ဝံၤတစိၢ်ဖိဒီး အဝဲဒၣ်မၤဒ်သိးဒီး ခိၣ်မူနၢ်မူတၢ်ဃုအီၤမဲာ်ခံသူလီၤဘၣ်ဒီး ဒ်သိးမိၣ်မံထီၣ်အသးတဘျီဃီန့ၣ်လီၤ. လၢအပူၤကွံာ်န့ၣ် Michael န့ၣ်မး ဒီးတၢ်ဖိသၣ်မုၣ်ဖိသ့ၣ်တဖၣ်အမိၢ်အပၢ်န့ၣ် အဝဲသ့ၣ်တသ့ၣ်ညါလိာ်သးဘၣ်. အဝဲအိၣ်ဒၣ်ထဲအဝဲသ့ၣ်အဖိမုၣ်သ့ၣ်တဖၣ်န့ၣ် ရ့လိာ်သးဒီး ကဲဒီးမံအိၣ်သကိးလိာ်သးဒ်န့ၣ်လီၤမး. ဘၣ်ဆၣ် Michael ဒီးမိၢ်ပၢ်သ့ၣ်တဖၣ်န့ၣ် တသ့ၣ်ညါလီၤအဝဲသ့ၣ်သး တထံၣ်လိာ်သးနီတခီဘၣ်. ဘၣ်မနုၤလဲၣ် Michael န့ၣ် အမါန့ၣ် အကဲဝဲဒၣ်ပှၤ Asia ဖိ အကဲ Japanese ဒီးအကတိၤကလီၤဝါတဘၣ်အါအါစ့ၢ်ကီးဘၣ်ယါန့ၣ်မး. အဃိန့ၣ် တၢ်ရ့လိာ်မုာ်လိာ်သးတအိၣ်အါအါဘၣ် ဒီးအိၣ်ဒၣ်ထဲအဖိသ့ၣ်တဖၣ်လီၤရ့လိာ်သးန့ၣ်. လၢတၢ်ဝဲန့ၣ်အဃိန့ၣ် အမါန့ၣ် အတဟံးမူဒါလၢကွၢ်ထွဲဖိအသကိးသ့ၣ်ဟဲလၢဟံၣ်သ့ၣ်ယါန့ၣ်ဘၣ်မး. အါတက့ၢ်န့ၣ် Michael န့ၣ် အဝဲဒၣ်ဟံးမူဒါခဲလၢာ် လၢမၤန့ၢ်ဖိသၣ်တၢ်အီၣ်တၢ်အီမ့ၢ်ဂ့ၤ ကတိၤဒီးဖိသၣ်မုၣ်ဖိသ့ၣ်တဖၣ်န့ၣ်ယါန့ၣ်မး. ဒီးဖဲန့ၣ်ဝံၤလီၢ်ခံဘၣ်ဒီး ပလဲၤသ့ၣ်တဖၣ်န့ၣ် ဟံးန့ၢ်ဝဲ warrant လၢ လံာ်တခါလၢ စံၣ်ညီၣ်ကွီၢ်ဟ့ၣ်လီၤအခွဲးလၢကဘၣ်လဲၤဆဲးကွၢ်ဝဲဒၣ် Michael အဟံၣ်အဃီန့ၣ်မး. အဃိန့ၣ်ဘၣ်န့ၣ် ပလဲၤသ့ၣ်န့ၣ် လဲၤလၢ Michael အဟံၣ် ဒီးလဲၤဆဲးကွၢ်သမံသမိးဝဲအဟံၣ်န့ၣ် အဝဲသ့ၣ်ဃုထံၣ်န့ၢ်ဝဲဒၣ်လၢ တၢ်ဂ့ၢ်ပျဲၤကသံၣ်သ့ၣ် ကသံၣ်အကိန့ၣ်အိၣ် ယဲၢ်ကိဃုကိညါမး ကသံၣ်လၢမၤမံတၢ်တခါအံၤန့ၣ် ဒီးအဝဲဂ့ၢ်ပျဲၤဝဲအတၢ်ပီးတၢ်လီသ့ၣ်တဖၣ်န့ၣ်မး ပလဲၤသ့ၣ်တဖၣ်န့ၣ် ထံၣ်ဝဲဖဲန့ၣ်ခဲလၢာ်ခဲဆ့လီၤ. ပှၤသမံသမိးတၢ်ခဲလၢာ်ခဲဆ့ဝံၤလီၢ်ခံ ပူၤကွံာ် 6 လါန့ၣ် စံၣ်ညီၣ်ကွီၢ်န့ၣ်မးနီၤ စံၣ်ညီၣ်ဝဲဒၣ်လၢ Michael န့ၣ် အိၣ်ဒၣ်တၢ်ကမၣ်လၢအဟ့ၣ်လီၤအီၤဖိသၣ်လၢအသးနံၣ်တပှဲၤဒံးဘၣ် ဒီးဒ်သိးကသံၣ်ကသီလၢ control နမိၢ်ပှၢ်လၢ နကမံကမၣ်ဘၣ်သးဒၣ်သ့ၣ်တဖၣ်န့ၣ်မး. တုၤလၢခံဒီး Michael န့ၣ် အဝဲလဲၤဟ့ၣ်လီၤအသးဆူထီပူၤ ဒီးအဝဲတဲလီၤအသးလၢအတမၤကမၣ်တၢ်ဘၣ် မ့ၢ်နီၤ လၢခံ နာ်က့လၢခံ အဝဲလဲၤထုးထီၣ်က့ၤအသးလၢ ဟ့ၣ်လီၤဝဲဒၣ်စ့ 50,000 ဘး ဒီးအဝဲဒၣ်ပှၤထုးထီၣ်က့ၤအီၤနံၣ်န့ၣ်လီၤ. နာ်သက့တယံာ်ဘၣ်န့ၣ် Michael န့ၣ် ကဘၣ်က့ၤကဒါက့ၤလၢ court လၢ ကဘၣ်က့ၤထီၣ်ကဒါက့ၤရူ လၢလါအ့ဖြ့ၣ်လၢ 1 နံၣ်ညါဝံၤအတီၢ်ပူၤန့ၣ် ဒီးမ့မ့ၢ်အမါဟီန့ၣ် ဃ့လီၤဖးဝံၤဒီးအီၤ ဒီးအဝဲသ့ၣ်ဒ်သိး န့ၢ်လၢလီၤဖှၣ် divorce သ့ၣ်မး. ဒီးတၢ်ဂ့ၢ်တခါအံၤန့ၣ် ပှၤဆိကမိၣ်ဝဲ Michael န့ၣ် ဖဲအဟ့ၣ်ဒုးအီမံဖိသၣ်သ့ၣ်တဖၣ်န့ၣ်အခါန့ၣ် ဘၣ်သ့ၣ်သ့ၣ်အမါနာ်က့ အဝဲကဟ့ၣ်ဒုးအီဝဲစ့ၢ်ကီးလီၤ. ဘၣ်မနုၤလဲၣ် အမါဟီတသ့ၣ်ညါတၢ်ဂ့ၢ်တၢ်ကျိၤကဲထီၣ်သးနီတမံၤဘၣ်. လၢတၢ်ဝဲန့ၣ်အဃိန့ၣ် ပှၤဆိကမိၣ်ဝဲဒၣ်လၢအဝဲန့ၣ် အမၤမံအမါစ့ၢ်ကီးန့ၣ်လီၤ. ဒီးတၢ်ဖိသၣ်မုၣ်တဂၤလၢအတအီဝဲဒၣ်တၢ်ထံတခါအံၤအါအါဘၣ်န့ၣ် အမ့ၢ်ပှၤတဂၤလၢအသူၣ်ဒူသးဒူန့ၣ်လီၤ. ဘၣ်မနုၤလဲၣ် Michael န့ၣ် အဝဲ မၢဝဲဒၣ်ဖိသၣ်သ့ၣ်တဖၣ်န့ၣ် အီတၢ်ထံမၢဆူၣ်ဝဲဒ်သိးအီတၢ်အလၢာ်ယါန့ၣ်မး. ဘၣ်ဆၣ်အဝဲဒၣ်န့ၣ် တအီဝဲခဲလၢာ်ဘၣ်ဒီး အီဝဲဒၣ်ထဲတစဲးဖိလီၤမး ဒ်သိး ဆိကမိၣ်ညီ အဝဲနာ်က့ ကပလီၢ်သူၣ်ပလီၢ်သး ကပာ်သူၣ်ပာ်သးဝဲဒၣ်စ့ၢ်ကီးလီၤ. ဖိသၣ်သ့ၣ်တဖၣ်အံၤန့ၣ် အဝဲသ့ၣ်အိၣ်ဝဲဒၣ်ထဲအနံၣ် 10, 11 နံၣ်, 12 နံၣ်, 13 နံၣ်သ့ၣ်အစီၤလီၤမး အဝဲသ့ၣ်ရ့လိာ်သးန့ၣ် အဃိန့ၣ်န့ၣ် အလီၤပျံၤဒိၣ်မးလၢ အဝဲသ့ၣ်ထံၣ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤကဲထီၣ်သးဒ်အံၤန့ၣ် အဝဲမ့ၢ်မံကမၣ်ဘၣ်အသးန့ၣ် ဆိကမိၣ်ညီ Michael န့ၣ် ကမၤအဝဲသ့ၣ်ဒ်လဲၣ်ဒ်လဲၣ် ဒ်ပတသ့ၣ်ညါဘၣ်သ့ၣ် ကမၤတၢ်လၢအတဂ့ၤတဃူဘၣ်န့ၣ် ပတဲသ့ဝဲန့ၣ်လီၤ. ဒီးတၢ်ဂ့ၢ်န့ၣ်ဝံၤဝဲဒၣ်ဖဲဖဲအံၤန့ၣ်လီၤ. လၢတၢ်ဝဲန့ၣ်အဃိန့ၣ် ယအဲၣ်ဒိးတဲဟ့ၣ်ပလီၢ်ဝဲဒၣ်ပဝဲပှၤကညီဖိသ့ၣ်တဖၣ်စ့ၢ်ကီး တဘျီတခီၣ်ပဖိသ့ၣ်တဖၣ်န့ၣ်က့ အဝဲသ့ၣ်ဒိၣ်ထီၣ်ဖဲအံၤဘၣ်ဒီး ကလီၤဝါသ့ၣ်န့ၣ် အါတက့ၢ်န့ၣ် အဖိမုၣ်ဖိခွါသ့ၣ်တဖၣ်န့ၣ် ရ့တံၤရ့သကိးန့ၣ် အဝဲသ့ၣ်အဲၣ်ဒိးလဲၤမံအိၣ်သကိးလိာ်သး အါတက့ၢ် middle school သ့ၣ် high school တၢ်သ့ၣ်တဖၣ်န့ၣ်မး အဝဲသ့ၣ် sleep over လိာ်သးအယါန့ၣ်မး. အဃိန့ၣ် တချုးလၢပပျဲဝဲဒၣ်ပဖိမုၣ် အရ့ဒိၣ်ကတၢၢ်လၢပဖိမုၣ်သ့ၣ်တဖၣ်န့ၣ် တချုးအလဲၤမံအိၣ်သကိးဝဲဒၣ်အသကိးသ့ၣ်တဖၣ်န့ၣ်န့ၣ် ပကြၢးသ့ၣ်ညါဝဲတၢ်ဂ့ၢ်တၢ်ကျိၤ မ့မ့ၢ်တမ့ၢ်ဘၣ်ဟီန့ၣ်န့ၣ် တဘၣ်ပျဲဘၣ် လ့ၤတက့ၤဟီန့ၣ် ဂ့ၤဒိၣ်ကတၢၢ်လီၤမး. တဘၣ်ပျဲလဲၤဟံးမံအိၣ်သကိးလိာ်သးဘၣ်. ဘၣ်မနုၤလဲၣ် ပတသ့ၣ်ညါဘၣ် ကလီၤဝါသ့ၣ်တဖၣ်န့ၣ် အဟံၣ်ဖိဃီဖိန့ၣ် အဝဲသ့ၣ် တၢ်အိၣ်သးမၤသးဒ်လဲၣ် တၢ်ပာ်သူၣ်ပာ်သးဒ်လဲၣ် အသူၣ်ဂ့ၤအသးဝါ ပတသ့ၣ်ညါလီၤတံၢ်ဘၣ်အဃိန့ၣ်န့ၣ် အဝဲသ့ၣ်ကမၤကြီဘၣ်တၢ်လၢပဖိသ့ၣ်တဖၣ်အဖီခိၣ်သ့. ဘၣ်မနုၤလဲၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် အကဲထီၣ်သးအါမးလၢအမဲရကၤကီၢ်ပူၤအံၤန့ၣ်အဃိန့ၣ်န့ၣ် လၢပှၤကညီကျါဟီဒီး ယဆိကမိၣ်တကဲထီၣ်သးအါအါဘၣ်အဃိန့ၣ် ပကြၢးပာ်သူၣ်ပာ်သး လၢဒီးကလုာ်ဂၤ ပဖိအသကိးသ့ၣ်တဖၣ်န့ၣ်မး လၢကဲကလုာ်ဂၤသ့ၣ်တဖၣ်န့ၣ် အဃိန့ၣ် ပှၤကညီဖိကဒဲကဒဲနာ်က့ ပကြၢးပာ်သူၣ်ပာ်သးလီၤမး. ပမ့ၢ်တသ့ၣ်ညါအဝဲသ့ၣ်လီၤတံၢ်လီၤဆဲးဘၣ်န့ၣ် တကြၢးပပျဲပဖိမုၣ်သ့ၣ်တဖၣ်န့ၣ် လဲၤမံအိၣ်သကိးအဝဲသ့ၣ်ဘၣ်. ဘၣ်မနုၤလဲၣ် ခံခါခဲအံၤန့ၣ် ပှၤကညီအီကသံၣ်မူၤဘှီးသ့ၣ်အိၣ်အါ ပှၤအီသံးအီမ့ၤသ့ၣ်အိၣ်အါ အဃိန့ၣ် ဟံၣ်ဖိဃီဖိတနီၤနီၤ အဝၤသ့ၣ် မ့တမ့ၢ်ဘၣ် ဖိခွါလၢအနီၤဖးဒိၣ်သ့ၣ် သ့ၣ်တဖၣ်န့ၣ် အဝဲသ့ၣ် အီကသံၣ်မူၤဘှီးသ့ၣ်အိၣ်သ့ အီသံးဆူၣ်သ့ၣ်အိၣ်သ့ တအီသံးသ့ၣ်ဘၣ်နာ်က့ ပှၤလၢအတၢ်ဆိကမိၣ်တဘၣ်တလူၤတကျဲဘၣ်သ့ၣ်တဖၣ်န့ၣ် အဝဲသ့ၣ်ကဟးမၤကြီသးယါအံၤအိၣ်သ့မးအဃိန့ၣ်န့ၣ် ပကြၢးပာ်သူၣ်ပာ်သးဒီးတလိၣ်ပျဲပဖိမုၣ်သ့ၣ်တဖၣ်န့ၣ် အဟးမံအိၣ်သကိးလိာ်သးဘၣ်န့ၣ်လီၤ. သုကနၣ်တၢ်ဂ့ၢ်တခါအံၤဒီး သုမ့ၢ်ဆိကမိၣ်လၢအကဲဘျုးကဲဖှိၣ်လၢသုဂီၢ် ဒီးသုမ့ၢ်အဲၣ်ဒိးဟ့ၣ်ပလီၢ်ဝဲဒၣ်ပဝဲပှၤကညီဖိလၢအဂၤသ့ၣ်တဖၣ်န့ၣ် သု share လီၤန့ၢ်ယၤသ့စ့ၢ်ကီးန့ၣ်လီၤ. ဒီးသုမ့ၢ်အဲၣ်ဒိးနၢ်ဟူဒံးတၢ်ဂ့ၢ်ဒ်အံၤမ့ၢ်ဂ့ၤ တၢ်ဂ့ၢ်လၢကဆီၣ်လၢအဂၤသ့ၣ်တဖၣ်မ့ၢ်ဂ့ၤန့ၣ် သု follow ယၤသ့န့ၣ်လီၤ. ဒီးသုမ့ၢ်ကွၢ်ညီနုၢ်တၢ်လၢ YouTube ပူၤဒီး သုလဲၤ subscribe ယၤလၢ YouTube ပူၤသ့စ့ၢ်ကီးန့ၣ်လီၤ. တၢ်ဘျုး ဟါလၢအဂ့ၤကိးဂၤဒဲး.